ဝဲတနံၤညါအံၤ တၢ်ဃဲၤဖိ တၢ်ဒိဖိတခါလၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် အကဲဝဲဒၣ်နီၤ မ့ၢ်ဝဲဒၣ် ပှၤဒီသကိးခံဂၤနီၤ. တၢ်ဒီသကိးဖိခံဂၤန့ၣ် တဂၤန့ၣ်မ့ၢ်ဝဲဒၣ်ဒ့ဖိတဘ့ၣ်, ဒီးအဂၤတဂၤန့ၣ်မ့ၢ်ဝဲဒၣ် ယံၤဖိတဒု. တၢ်စံးဝဲဒၣ်လၢပှၤဒီသကိးခံဂၤအံၤနီၤ အဝဲသ့ၣ်တဖၣ်န့ၣ် ရ့လိာ်အသး အဲၣ်လိာ်အသး ပိာ်လိာ်ခံကိးမုၢ်နံၤ, မ့ၢ်အီၣ်တၢ်န့ၣ်အီၣ်တပူၤဃီ, မ့ၢ်လဲၤတၢ်န့ၣ်လဲၤဒ်သိးသိးလီၤနီၤ. ဒီးတၢ်စံးဝဲဒၣ်လၢပှၤဒီသကိးခံဂၤန့ၣ် အဝဲသ့ၣ်န့ၣ် အတၢ်အိၣ်တၢ်ဆိးလီၢ်န့ၣ်မ့ၢ်ဒၣ်လၢထံကျိကနံၤနီၤ. ဒီးအဝဲသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ် တအိၣ်ဝဲဒၣ်လၢတၢ်လီၢ်တပူၤဃီဘၣ်. ထံကျိတဘိန့ၣ် အဝဲသ့ၣ်အိၣ်ဝဲဒၣ်လၢအဃၢၤတဂၤတပၤလီၤနီၤ. တအိၣ်တၢ်လီၢ်တပူၤဃီဘၣ်. ဒီးတၢ်စံးဝဲဒၣ်လၢယံၤဖိတဒုန့ၣ် အဝဲပိာ်ထံတသ့ဘၣ်. မ့ၢ်ဘ့ၣ်ဒ့ၣ်ဖိတဘ့ၣ်န့ၣ် အဝဲပိာ်ထံသ့နီၤ. အဃိသတးန့ၣ်နီၤ တၢ်ဒီသကိးခံဂၤန့ၣ် ဒ်သိးကအိၣ်ကိးလိာ်ဘၣ်အသးန့ၣ် အဝဲ ထီဘိန့ၣ် ဒ့ၣ်ဖိတဘ့ၣ်န့ၣ် အဝဲလဲၤဝဲဒၣ်လၢယံၤဖိအအိၣ်လီၤနီၤ ခီဖျိလၢအဝဲပိာ်ဝဲဒၣ်ထံသ့နီၤ. ဒီးအဝဲ ဘၣ်တနံၤန့ၣ်နီၤ အဝဲဒ့ၣ်ဖိတဘ့ၣ်န့ၣ် လဲၤဝဲဒၣ်လၢယံၤဖိအအိၣ်ဒီးတဲဝဲဒၣ်ယံၤဖိန့ၣ် တဲဝဲဒၣ် တၢ်လၢနၤတဂၤန့ၣ် ယဘၣ်ဟဲအိၣ်ကိးနၤမၤမၤလီၤ လဲၤအိၣ်ကိးအီယၤမ့ၢ်က့မ့ၢ်နီၤ. ဒီးဖဲန့ၣ်န့ၣ် ယံၤဖိဒၣ်တၢ်တဲဆၢအီၤဒ်အံၤနီၤ, တၢ်နဲနပိာ်ထံသ့ဒီး ယဲယပိာ်ထံတသ့ဒီး အဃိန့ၣ် နဲနပိာ်ထံသ့အဃိန့ၣ် ဘၣ်ဟဲအိၣ်ကိးယၤန့ၣ်, အန့ၣ် ယဲအီၤဒီးယပိာ်ထံတသ့ဘၣ်ဒီး ယကဘၣ်အိၣ်ဒၣ်ဖဲလီၤ. ဘၣ်ဖဲန့ၣ်န့ၣ် အဝဲ ဒ့ၣ်ဖိတဘ့ၣ်န့ၣ် တၢ်တဲအီၤ တဘၣ်တၢ်နီတမံၤဘၣ်နီၤ, နမ့ၢ်လဲၤအိၣ်ကိးယၤန့ၣ် ယက့ၤတီနၤလၢယချၢဃံသ့နီၤ, ယက့ၤပုၢ်နၤသ့လီၤ. ဒီးဖဲန့ၣ်န့ၣ် ယံၤဖိတဒုန့ၣ် အဝဲ ဒ်ဒ့ၣ်ဖိတဲအီၤအသိးန့ၣ် ကနၣ်ဝဲဒီးအတၢ်မ့ၢ်နီၤ. ဒီးဖဲန့ၣ် အတဲဝဲဒၣ်လၢမ့ၢ်ကန့ၣ်န့ၣ် ယကလဲၤအိၣ်ကိးနၤတဘျီနီၤ. ဒီးအဝဲသ့ၣ်ဒီသကိးခံဂၤန့ၣ် ပူၤလီၢ်ခံလီၤ. ဒီးဖဲလၢအဝဲခီဃီၤထံးအခါန့ၣ်နီၤ အဝဲ ထီၣ်ဝဲဒၣ်လၢဒ့ၣ်ဖိတဘ့ၣ်န့ၣ်အချၢဃံ, ဒီးဒ့ၣ်ဖိတဘ့ၣ်န့ၣ်တဲအီၤ ဟံးဃာ်ယၤမၤမၤနီၤ, ယက့ၤယူၤဃီၤထံလီၤနီၤခဲအံၤ. ဒီးဖဲန့ၣ်န့ၣ် အဝဲထီၣ်ဝဲဒၣ်လၢဒ့ၣ်ဖိအချၢဃံဒီးဟံးဃာ်ယၤမၤမၤလီၤ. ဒီးဖဲန့ၣ်န့ၣ် ဒ့ၣ်န့ၣ် အဝဲ ဒ့ၣ်ဖိတဘ့ၣ်န့ၣ် ပိာ်ဃီၤထံလီၤနီၤ. ဒီးဒ့ၣ်ဖိတဘ့ၣ်န့ၣ် ဖဲလၢအပိာ်ထံအခါန့ၣ် အဝဲဖဲန့ၣ်န့ၣ် အတၢ်ကူၣ်န့ၣ်အအၢဟဲထီၣ်တခါ ဟဲထီၣ်ဝဲဒၣ်နီၤ. ခီမ့မ့ၢ်နာ်က့ အတံၤသကိးဖိလၢအဂ့ၤနာ်က့န့ၣ် အဝဲဖဲန့ၣ်အတၢ်ကူၣ်န့ၣ် ဟဲထီၣ်ဝဲဒၣ်လၢအသးကံၢ်ပူၤတခါလံနီၤ. တဲဝဲဒၣ် ဆိကမိၣ်ထီၣ်ဝဲဒၣ် ဆိကမိၣ်ဒၣ်အီၤ တၢ်လၢ ယံၤဖိနၤတဂၤန့ၣ် နပိာ်ထံတသ့ဘၣ်. အဃိခဲအံၤန့ၣ် ယကပိာ်ထံယိာ်ယိာ်လီၤ. အဃိနပိာ်ထံတသ့ဘၣ်အဃိန့ၣ် ယမ့ၢ်နုာ်လီၤပိာ်ထံယိာ်ယိာ်န့ၣ် ခဲအံၤန့ၣ် ခီဖျိယကအီၣ်ကွံာ်နၤလီၤမး ခီဖျိနပိာ်ထံတသ့ဘၣ်. ဒီးဖဲလၢအဆိကမိၣ်ဝဲန့ၣ် ဒ်အဆိကမိၣ်ဝဲအသိးန့ၣ် မၤဝဲန့ၣ် မၤဝဲဒၣ်ဖဲန့ၣ်န့ၣ် ယူၤလီၤဝဲဒၣ်ထံယိာ်ယိာ် ဒီးဖဲလၢအယူၤလီၤထံယိာ်အခါန့ၣ် ယံၤဖိတဒုပျံၤထီၣ်တၢ် ပျံၤထီၣ်တၢ်ဘျီန့ၣ်နီၤ အဝဲကိးပသူထီၣ်လၢအကလုၢ်ဖးဒိၣ် မၤစၢၤမၤစၢၤနီၤ ကိးထီၣ် ဒီး ဖဲလၢအဝဲကိးအဆၢကတီၢ်န့ၣ် ဖဲလၢ အန့ၣ် မူကပိာ်လိမူခိၣ်တၢ်ဖီခိၣ်န့ၣ် အဝဲလံာ်ကြီကြာ်ဖးဒိၣ်တဘ့ၣ်, ဒီးလံာ်ကြီကြာ်ဖးဒိၣ်တဘ့ၣ်န့ၣ် အဝဲယူၤဝဲဒၣ်နၢ်ဟူဝဲဒၣ်ပှၤကိးထီၣ်ဝဲဒၣ်မၤစၢၤမၤတရံးဂၤ, ဒီးအဝဲလံာ်ကြီကြာ်တဘ့ၣ်န့ၣ် ဟဲယူၤလီၤ ဟဲယူၤလီၤဘျီန့ၣ် အဝဲပံၤအန့ၣ် ကဂီၤထီၣ်ဝဲဒၣ်ယံၤဖိတဒုန့ၣ် ကဂီၤထီၣ်ဝဲနီၤ. ဒီးဖဲခီဖျိလၢယံၤဖိတဒုန့ၣ် အဝဲဟံးဃာ်ဝဲဒၣ်ဒ့ၣ်ဖိတဘ့ၣ်န့ၣ် မးမးဃံးဃံးအဃိန့ၣ်နီၤ အဝဲကဂီၤထီၣ်ဝဲဒၣ် ကဂီၤဝဲလၢယံၤဖိတဒုလီၤ နာ်က့န့ၢ်ဃုာ်ဒီးဒ့ၣ်ဖိတဘ့ၣ်န့ၣ်နီၤ. ဒီးဖဲန့ၣ်န့ၣ် လံာ်ကြီကြာ်န့ၣ်န့ၢ်ဘၣ်ဝဲဒၣ်ခံခါလၢာ်လီၤ. ဒီးဖဲလၢ အဝဲလံာ်ကြီကြာ်ဟဲကဂီၤထီၣ်ယံၤဖိအခါန့ၣ် ဖဲန့ၣ်အခါန့ၣ် ဒီးဒ့ၣ်ဖိတဘ့ၣ်န့ၣ်ဆိကမိၣ်ဒီး အီ ယတၢ်ကူၣ်ဟဲကမၣ်လံမးနီၤ, ယတၢ်ကူၣ်ဟဲတဘၣ်လၢၤဘၣ်နီၤ, ခီဖျိလၢယကူၣ်တၢ်လၢအတဂ့ၤတဘၣ်အဃိန့ၣ် ခဲအံၤန့ၣ် ယတံၤသကိးဖိတဂၤသးသမူန့ၣ်ကဘၣ်လီၤမၢ်ကွံာ်ဝဲ, ဒီးတကးဒံးဘၣ် လီၤမၢ်ဃုာ်ဒီး ယနီၢ်ကစၢ်သးသမူနီၤ. ဒီးဖဲန့ၣ်န့ၣ် အန့ၣ် ဖဲအဆိကမိၣ်ထီၣ်တၢ်အခါန့ၣ် ဖဲန့ၣ်တၢ်ခဲလၢာ်စဲၤခံဝဲဒၣ်လံနီၤ, ခီဖျိလၢအအိၣ်ဝဲဒၣ်လၢ လံာ်ကြီကြာ်တဘ့ၣ်န့ၣ် အန့ၣ် အစံးအသးနီၤ အတၢ်စှီၤဃာ်ဝံၤလံနီၤ. ဒီးဖဲန့ၣ်န့ၣ်နီၤ တၢ်ဃဲၤဖိတၢ်ဒိဖိန့ၣ် ကတၢၢ်ကွံာ်ဝဲဒၣ်ဖဲန့ၣ်လီၤ. ဒီးတၢ်ဃဲၤဖိတၢ်ဒိဖိတခါန့ၣ် အခီပညီန့ၣ်စံးဝဲဒၣ်လၢ တၢ်ပှၤဒီတံၤဒီသကိးအတၢ်သးတီလိာ်သး အိၣ်ဆံးအါဆံးအါနီၤ. ဒီးတၢ်ဃဲၤဖိန့ၣ်ကတၢၢ်ကွံာ်ဒၣ်ဖဲန့ၣ်လီၤ. တၢ်ဘျုး.